ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ် အမံၤအသၣ်နီၤ. အဝဲဒၣ်လဲၤဆိလၢပှၤတိခိၣ်တဒူၣ် ပှၤမံၤနီၣ်ဂံၢ်အဖျၢၣ်အါစဲးဖိနီၤ. ပှၤတိခိၣ်တဂၤန့ၣ်နီၤ ဆှၢဃီၤဝဲဒၣ်စ့လၢယ bank account ပူၤန့ၣ် 114,000 ပီၢ်နီၤ. 114,000 ပီၢ်န့ၣ်ဒီး အဝဲဒၣ်ပှၤလၢအမၤစၢၤတၢ်န့ၣ်နီၤ အဝဲဒၣ်တပာ်ဖျါအမံၤဘၣ်. ဘၣ်ဆၣ်နာ်က့ဒီးန့ၣ်ဒီး တၢ်လီၢ်တၢ်ကျဲခီန့ၣ် အဝဲအိၣ်ဝဲဒၣ်လၢကီၢ်အီစထြ့လယါန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤနီၤ မၢမၤစၢၤဝဲဒၣ်ဂ့ၢ်ဝီအူတၢ်လိၣ်န့ၣ် 100,000 နီၤ. 100,000 ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 14,000 ပီၢ်န့ၣ် အဝဲဒၣ်ဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်နီၤ ပှၤလၢတပာ်ဖျါမံၤဘၣ်တဂၤနီၤ အိၣ်ဝဲဒၣ်လၢကီၢ်အီစထြ့လယါအတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီးနီၤ. ဆူမဲာ်ညါတဂၤန့ၣ် အအံၤတဂၤအံၤန့ၣ်ဒီး အဝဲဒၣ်သွီနုာ်ဃီၤဝဲဒၣ်စ့နီၤ လၢယပုၢ်အ bank account ပူၤန့ၣ် 10,000 နီၤ 10,000 ဝံၤဘျီန့ၣ်ဒီး ပှၤမၤစၢၤတၢ်ဃီန့ၣ် အမံၤဝဲဒၣ်လၢ ပှၤကိးလိာ်ကွဲအီၤလၢ John နီၤ. မ့မ့ၢ်လၢအကစၢ်မံၤဃီန့ၣ် မံၤလၢဖးလၢအၢ အဝဲမၤတၢ်လၢဘီကီၢ်ပူၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် စ့ 10,000 အံၤန့ၣ်ဒီး အဝဲဒၣ်မၤစၢၤဝဲဒၣ်ပှၤစံၣ်တၢ်ဒုးသ့ၣ်တဖၣ်နီၤ 10,000 အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်နီၤ ဖးလၢအၢ ပကိးလၢ John အမၤတၢ်လၢဘီကီၢ်ပူၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး ဆူမဲာ်ညါတဂၤကဒီးန့ၣ်နီၤ အအံၤတဂၤအံၤန့ၣ် လွဲနုာ်ဃီၤဝဲဒၣ်စ့နီၤ လၢယ bank account ပူၤန့ၣ် 21,018 စတၢၣ်နီၤ. 21,018 စတၢၣ်. စ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤနီၤ တၢ်အဲၣ်န့ၣ်မၤစၢၤတပီၢ်, ဆဲးလဲၣ်န့ၣ်မၤစၢၤတပီၢ်, ထူဖီန့ၣ်မၤစၢၤတပီၢ်, ဖိဝ့စီၤန့ၣ်မၤစၢၤတပီၢ်, ဝံၤဘျီန့ၣ်ဒီး ကၠူၣ်အူၣ်ဖုနီၤ, ကၠူၣ်အူၣ်ဖုန့ၣ် မၤစၢၤဝဲဒၣ်ခံပီၢ်နီၤ. ပှၤမၤစၢၤတၢ်သ့ၣ်တဖၣ်အံၤန့ၣ်ဒီး အိၣ်ဝဲဒၣ်လၢ New York ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ယၤဒ်အံၤနီၤ မၤစၢၤဝဲဒၣ်ဂ့ၢ်ဂီၢ်အူနီၤ တၢ်လိၣ်သ့ၣ်တဖၣ်လၢတၢ်ချံတၢ်သၣ်တကပၤန့ၣ် 200,000 နီၤ. ဝံၤဘျီစ့အိၣ်တ့ၢ်က့ၤ 10,018 စတၢၣ်န့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ်နီၤ တၢ်အဲၣ် ဆဲးလဲၣ် ထူဖီနီၤ ဖိဝ့စီၤ ကၠူၣ်အူၣ်ဖုသ့ၣ်တဖၣ်နီၤ လၢ New York ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ်ဒီး ဆှၢဃီၤဝဲဒၣ်စ့နီၤ လၢယ bank account ပူၤခဲလၢာ်န့ၣ် 5,002,044 ဘးနီၤ. 5,044 ဘးနီၤ. မ့မ့ၢ်လၢပှၤမၤစၢၤတၢ်ဃီန့ၣ်ဒီး အမံၤအသၣ်အိၣ်ဝဲဒၣ်ဒ်အံၤနီၤ အိၣ်တဘျုးဖျၢၣ်ညါ 32 ဂၤနီၤ. မ့ၢ်ထီၣ်တစဲးဖိဝံသးစူၤနီၤ အဝဲဒၣ် ပှၤတိခိၣ်တဂၤန့ၣ်နီၤ တံၤခုၣ်မူမၤစၢၤဝဲဒၣ်တပီၢ်နီၤ တပီၢ်န့ၣ်လၢ အဝဲဒၣ်အီစထြ့လယါအစ့နီၤ. ဆူမဲာ်ညါတဂၤန့ၣ်နီၤ ဖးပီၣ်ပါ 50 နီၤ ဖံကီၢ်ဘီတပီၢ် 50, ဖံခၣ် 50, စ့ဝါမိ 50, ဂ့ၤဒိၣ်ပါ 50, တၤသၣ်ဆိမိ 50 နီၤ ဘ့လ့ထၢၣ်မိတပီၢ်, ဖးလူၣ်မိတပီၢ်, မုၣ်ကနီၤဖီမိတပီၢ်, ဖးပီၣ်မိ 50, နီၢ်ပလဲပၢ် 50, သရၣ်ယိၤစူ 50, ထံကိၣ်လိၣ်မိ 50, နီၢ်ရံသ့ၣ် 50, နီၢ်လၣ်လူ 50, နီၢ်မံဖုတပီၢ်, လီၢ်ကီၢ်ဒိၣ်ပၢ် 50, သရၣ်ဒီလၣ် 50, စီၤဘံၣ်စိမိ 50, ဘဲလၣ်မိ 50, မူအဲၣ်ဆၢမိ 50, နီၢ်ကၣ်ရၣ် 50, နီၢ်ဆၣ်အဲၣ် 50, မူပလဲဖု 50, ရီယၢၤဖု 50, သရၣ်မုၣ်ဖီဒ့ 20, တၢ်ဂ့ၤဒိၣ်ခံပီၢ်, ယွၤဟ့ၣ်မူမိ 50, မူဒါအဲၣ်ပၢ် 70, ထူမုၣ်ဖီပၢ်တပီၢ်, သရၣ်မုၣ်စ့ဖီခုၣ် 50, ပှၤမၤစၢၤတၢ်သ့ၣ်တဖၣ်အံၤန့ၣ်ဒီး အိၣ်ဝဲဒၣ်လၢ အဝဲ Western Australia နီၤ လၢ Perth လၢကီၢ် Australia န့ၣ်လီၤ. ပှၤတီခိၣ်ရိၣ်မဲန့ၣ်ဒီး တံၤခုၣ်မူ, တံၤခုၣ်မူန့ၣ်လီၤ. စ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ယၤဒ်အံၤ, တဲဝဲဒၣ်လၢ မၢမၤစၢၤဝဲဒၣ်သိၣ်ဒူလၢအဘၣ်ဒိန့ၣ် 240,000, ဝံၤဘျီန့ၣ်ဒီး မၤစၢၤသိၣ်ဒူလၢအဟ့ၣ်လီၤအသးန့ၣ် 240,000, ဝံၤဘျီစ့အိၣ်တ့ၢ်က့ၤ 22,044 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တံခူၣ်မူဒီးတမူတကိးသ့ၣ်တဖၣ် အိၣ်ဝဲဒၣ်လၢ Western Australia လၢ Perth ကီၢ် Australia အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤဆှၢဃီၤဝဲဒၣ်စ့ လၢယစုပူၤန့ၣ် 2,644,017 ဘး ဒီး 65 စတၢ်, 65 စတၢ်ခါန့ၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 2,644,017 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ် ကညီဖိလၢဝ့ၢ် Ystad ကီၢ် Sweden, ကညီဖိလၢဝ့ၢ် Ystad ကီၢ် Sweden မၤစၢၤဝဲဒၣ် ဂ့ၢ်ဂီၢ်အူန့ၣ် 250,000, ဂ့ၢ်ဂီၢ်အူ 250,000, ဝံၤဘျီအစ့အိၣ်တ့ၢ်က့ၤ 147,000 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကညီဖိလၢဝ့ၢ် Ystad ကီၢ် Sweden သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ ဆူမဲာ်ညါတဂၤန့ၣ် တၢ်တဂၤအံၤ လွဲနုာ်ဃီၤဝဲဒၣ်စ့ လၢယ bank account ပူၤန့ၣ် 2,67022 ဘး ဒီး 59 စတၢ်နီၤ. ခဲလၢာ်န့ၣ်ဒီး လၢ Australia စ့န့ၣ် အဝံသးစူၤနီၤ အဝဲဒၣ် ပှၤမၤစၢၤတၢ်န့ၣ်ဒီး ပှၤလၢတပာ်ဖျါမံၤဘၣ်တဂၤ ဝံၤဘျီန့ၣ်ဒီး အပာ်ဖျါအမံၤတဂၤနီၤ အပာ်ဖျါမံၤတဂၤန့ၣ် ကိးဝဲဒၣ်မံၤလၢ BB နီၤ BB ခဲလၢာ်န့ၣ်ဒီး အဝဲဒၣ်တမၢတပီၢ်နီၤ လၢအဝဲ Australia အစ့နီၤ ပှၤမၤစၢၤတၢ်တပာ်ဖျါမံၤဘၣ်တဂၤ ဒီး BB တဂၤအံၤန့ၣ် အသုဝဲအိၣ်ဝဲဒၣ်လၢ Perth နီၤ လၢ Western Australia လၢကီၢ် Australia န့ၣ်လီၤ. ဒီးအစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤနီၤ မၤစၢၤဝဲဒၣ်ပှၤဃ့ၢ်မှံဟးဖျိးနီၤ သ့ၣ်တဖၣ်န့ၣ်ဒီး 10,000 ဝံၤဘျီန့ၣ်ဒီး ဂ့ၢ်ဂီၢ်အူအတၢ်လိၣ်န့ၣ် 150,000 နီၤ ဝံၤဘျီအစ့အိၣ်တ့ၢ်က့ၤဝဲဒၣ် 172 ဘး ဒီး 59 စတၢ်န့ၣ်ဒီး အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤတပာ်ဖျါမံၤဘၣ်တဂၤ ဒီး BB အိၣ်ဝဲဒၣ်လၢ Perth Western Australia အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ်ဒီး လွဲနုာ်ဃီၤဝဲဒၣ်စ့နီၤ လၢယ bank account အပူၤစ့ၢ်ကီးနီၤ ဆှၢဃီၤဝဲဒၣ် 146,001 ဘး ဒီး 66 စတၢ်နီၤ အဝဲဒၣ်စ့သ့ၣ်တဖၣ်အံၤဒီး ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤနီၤ Deborah P န့ၣ် မၤစၢၤဝဲသၢပီၢ်နီၤ လၢ Euro နီၤ တၢ်တခါအံၤနီၤ ဝံၤဘျီန့ၣ်ဒီး နီၢ်စ့ဟဲန့ၣ် မၤစၢၤ 50 နါအဲၣ်စိန့ၣ် မၤစၢၤ 50 နီၤ ခဲလၢာ်န့ၣ် လွံၢ်ပီၢ် Euro နီၤ ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢဝ့ၢ်လၢ Barneveld နီၤ ဝံသးစူၤယဖးမ့ၢ်ကမၣ်နီၤ ကီၢ် Netherlands န့ၣ်လီၤ. ဒီးစ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ယၤနီၤ တဲဝဲဒၣ်မၤစၢၤဝဲဒၣ်ဂ့ၢ်ဂီၢ်အူအတၢ်လိၣ်န့ၣ် 130,000, 130,000 ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 161 ဘး ဒီး 66 စတၢ်န့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Deborah P နီၤ နီၢ်စ့ဟဲ ဝံၤဘျီန့ၣ်ဒီး နါအဲၣ်စိ အိၣ်ဝဲဒၣ်လၢ Barneveld Netherlands သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အဝဲဒၣ် အံၤတဂၤအံၤန့ၣ် ဆှၢဃီၤဝဲဒၣ်စ့နီၤ လၢယ bank account ပူၤန့ၣ် တမၢနီၤ ပှၤလၢအမၤစၢၤတၢ်န့ၣ်ဒီး အမ့ၢ်ဝဲဒၣ်လၢ Richard နီၤ Bullard အဝဲဒၣ်စ့သ့ၣ်တဖၣ်န့ၣ် အဝဲမၢလီၤဃာ်ယၤနီၤ မၤစၢၤဝဲဒၣ် သိၣ်ဒူလၢအဘၣ်ဒိသ့ၣ်တဖၣ်တမၢန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Richard Bullard အတၢ်မၤစၢၤန့ၣ်လီၤ. အဝဲအိၣ်လၢကီၢ်ကၠီၣ်တဲၣ်နီၤ တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့နီၤ လၢယ bank account ပူၤန့ၣ် 37,448 ဘး ဒီး 38 စတၢ်, 37,448 ဘး ဒီး 38 စတၢ်နီၤ ပှၤလၢအမၤစၢၤတၢ်န့ၣ်ဒီး အမံၤဒ်အံၤနီၤ အံၣ်အ့မိၢ် ဒီးအပှၤဟံၣ်ဖိဃီဖိနီၤ အိၣ်ဝဲဒၣ်လၢဝ့ၢ် Calgary လၢကီၢ် Canada န့ၣ်လီၤ. အစ့သ့ၣ်တဖၣ်အံၤန့ၣ် မၢလီၤဃာ်ယၤဒ်အံၤနီၤ မ့ၢ်မၤစၢၤဝဲဒၣ်ဂ့ၢ်ဂီၢ်အူန့ၣ် 175,000 ပီၢ်, ဝံၤဘျီန့ၣ်ဒီး မၤစၢၤဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် 175,000 ပီၢ်စ့ၢ်ကီးန့ၣ်လီၤ. ဝံၤဘျီအစ့အိၣ်တ့ၢ်က့ၤ 24,448 ဘး ဒီး 38 စတၢ်န့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်အံၣ်အ့မိၢ် ဒီးပှၤဟံၣ်ဖိဃီဖိအိၣ်လၢ Calgary ကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ တၢ်တဂၤအံၤန့ၣ်ဒီး သွီနုာ်ဃီၤဝဲဒၣ်စ့နီၤ လၢယပုၢ်အ bank account ပူၤန့ၣ် 50,000 ယဲၢ်မၢ ပှၤမၤစၢၤတၢ်အမံၤန့ၣ်ဒီး အဝဲတပာ်ဖျါမံၤဘၣ်, အဝဲမၤသကိးဝဲဒၣ်တဘျုးဂၤညါ, တဲဝဲဒၣ်ပှၤလၢအတပာ်ဖျါမံၤဘၣ်တဒူၣ် မၤတၢ်လၢ နွံထဘူရံ လၢကီၢ်ကၠီၣ်တဲၣ်တကပၤ, စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ဝဲဒၣ်လၢမၤစၢၤဝဲဒၣ်အဂ့ၢ်ဂီၢ်အူ အတၢ်လိၣ်သ့ၣ်တဖၣ်ခဲလၢာ်ယဲၢ်မၢန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢတပာ်ဖျါမံၤဘၣ်သ့ၣ်တဖၣ်အတၢ်မၤစၢၤ, မၤတၢ်လၢနွံထဘူရံ ကီၢ်ကၠီၣ်တဲၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့ လၢယစုပူၤ 560459 ဘး ဒီး 98 စတၢၣ်, 98 စတၢၣ်ခါန့ၣ် ထီၣ်ဘးတဘးနီၤ, န့ၢ်ဝဲဒၣ်စ့ 560460 နီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အဝဲဒၣ်ကဲဝဲကညီခရံာ်ဖိ တၢ်ရ့လိာ်မုာ်လိာ်တၢ်အိၣ်ဖှိၣ် အဝဲဒၣ်တၢ်အိၣ်ဖှိၣ်တဖုန့ၣ် အိၣ်ဝဲဒၣ်လၢ Oakland လၢ California ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲဒၣ်မၢလီၤဃာ်ယၤဒ်အံၤ မၤစၢၤဝဲဒၣ်သုးက့တၢ ကသံၣ်ကသီတၢ်အီၣ်တၢ်အီပှ့ၤန့ၣ် 2 ကလး, မၤစၢၤဝဲဒၣ် ကသံၣ်ကသီ တၢ်အီၣ်တၢ်အီ လၢအဝဲဒၣ်သုးက့ဃု အခီပညီလၢတၢ်ဒုးတၢ်ယၤကဲထီၣ်ခါခါအံၤန့ၣ် 15000 ဝံၤဘျီန့ၣ်ဒီး မၤစၢၤဝဲဒၣ်ကသံၣ်ကသီတၢ်အီၣ်တၢ်အီ လၢသုးက့သၢသ့ၣ်တဖၣ်အဂီၢ်န့ၣ် 15000 ဝံၤဘျီန့ၣ်ဒီး အဝဲဟ့ၣ်လီၤစ့ၢ်ကီးစီၤဖါဒံၣ်ဖိန့ၣ် 20000, စီၤဖါဒံၣ်ဖိ 20000 ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 40460 န့ၣ် အဝဲဒၣ်ဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကညီခရံာ်ဖိတၢ်ရ့လိာ်မုာ်လိာ်တၢ်အိၣ်ဖှိၣ် အိၣ်ဝဲဒၣ်လၢ Oakland, California ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤဆှၢဃီၤဝဲဒၣ်စ့ လၢယ bank account ပူၤန့ၣ် 130,525 ဘး, 130,525 ဘး, ပှၤလၢအမၤစၢၤတၢ်န့ၣ် အဝဲဒၣ်တပာ်ဖျါမံၤဘၣ် ဒီးအပှၤဟံၣ်ဖိဃီဖိ တပာ်ဖျါမံၤဘၣ် ဒီးပှၤဟံၣ်ဖိဃီဖိအိၣ်ဝဲဒၣ်တၢ်လီၢ်န့ၣ်လၢ Lansdowne လၢ Toronto ကီၢ် Canada ဒီးကျိၣ်စ့သ့ၣ်တဖၣ်အံၤ အဝဲမၢလီၤဃာ်ဝဲဒၣ်ဒ်အံၤ မၤစၢၤဝဲဒၣ်ကရံၣ်နံၣ် ပှၤဘၣ်ကီဘၣ်ခဲတၢ်အီၣ်တၢ်အီပှ့ၤန့ၣ် 40000 ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤ ပှၤဘၣ်ကီဘၣ်ခဲ လၢသုးက့ဃုတကပၤ တၢ်အီၣ်တၢ်အီန့ၣ် 80000 ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 10525 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤလၢတပာ်ဖျါမံၤဘၣ်တဒူၣ်ဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢဝ့ၢ် Lansdowne, Toronto ကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါ အကတၢၢ်တဂၤ အအံၤတဂၤအံၤဆှၢဃီၤဝဲဒၣ်စ့ လၢ ယသကိးဖဲမဲၢ်ဆီးပူၤတဂၤအစုပူၤန့ၣ် ခဲလၢာ်န့ၣ် 12427 ဘး, 12427 ဘး, ဒီးပှၤလၢအမၤစၢၤတၢ်တဂၤအံၤန့ၣ်ဒီး အဝဲတပာ်ဖျါအမံၤဘၣ်, ဘၣ်ဆၣ်နာ်က့ဒီးအိၣ်ဝဲတၢ်လီၢ်န့ၣ်လၢ Denison လၢ Iowa ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်န့ၣ် အဝဲမၢလီၤဃာ်ဝဲဒၣ်မၤစၢၤဝဲဒၣ်ဂ့ၢ်ဂီၢ်အူအတၢ်လိၣ်န့ၣ် 10427 ဘး, 10427 ဘး ဝံၤဘျီန့ၣ်ဒီး စ့အိၣ်တ့ၢ်က့ၤတမၢန့ၣ် အဝဲဟ့ၣ်လီၤယၤ တၢ်စံၣ်ထီၣ်စံၣ်လီၤသိပှ့ၤချါပှ့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤလၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Denison, Iowa ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲလဲၤကဒါက့ၤလၢ အဝဲဒၣ်စ့တၢ်ပာ်ဖှိၣ်တစဲးဖိနီၤ. တနံၤညါအံၤန့ၣ်ဒီး အဝံသးစူၤဖဲမဟါတနံၤနီၤ ဖဲ 5 နွံ 2022 ဒိးန့ၢ်ဘၣ်ဝဲဒၣ်စ့ လၢဂ့ၢ်ဂီၢ်အူအတၢ်မၤစၢၤန့ၣ် 1,607,927 ဘး, 1,607,927 ဘး. အဃိသတးဒီးန့ၣ်ဒီး ပာ်ဖှိၣ်က့ၤစ့လၢအအိၣ်တ့ၢ်သ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်စ့ အိၣ်လၢယစုပူၤခဲခါအံၤန့ၣ် 4,600,016 ဘးန့ၣ်လီၤ. 4,600,016 ဘးန့ၣ်လီၤ. ဒီးပမ့ၢ်ပာ်ဖှိၣ်ကဒါက့ၤကဒီးဒီးလၢဖဲအပူၤကွံာ်ပလဲၤဟ့ၣ်လီၤသုးခိၣ်လွံၢ်ဂၤ တဂၤတကလး တကလီၢ်ဒီးတမၢ တကလီၢ်တမၢခဲလၢာ်န့ၣ် 440,000 န့ၣ် စးထီၣ်လၢအိးထီၣ်တၢ်မၤဘူၣ်န့ၣ် ဒိးန့ၢ်ဘၣ်ဝဲဒၣ်စ့ခဲလၢာ် 8,720,016 ဘးလံ. တၢ်ဆၢကတီၢ် စးထီၣ်လၢအသီ 30 တုၤလၢအံၤ 5 သီ, တၢ်ဆၢကတီၢ် 6 သီ 7 သီအတီၢ်ပူၤ ဒိးန့ၢ်ဘၣ်ဝဲဒၣ်စ့ 8,720,016 ဘး ဖးအါညါ ဖးအါညါ တၢ်ဆၢကတီၢ်စှၤသီအတီၢ်ပူၤလီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်ပှၤလၢ အအဲၣ်တၢ်မၤဘူၣ်မၤတီၢ် လၢအဆှၢဃီၤတၢ်မၤဘူၣ်မၤတီၢ်သ့ၣ်တဖၣ်ဒိၣ်မးန့ၣ်လီၤ. မ့မ့ၢ်စ့လၢအိၣ်တ့ၢ်က့ၤ 4,600,000 816 ဘးအံၤန့ၣ် ယဆိကမိၣ်သးလၢပသုးခိၣ်သၢဂၤအဂီၢ်န့ၣ်ဒုးယၢ်လံ လၢအိၣ်တ့ၢ်က့ၤသၢဂၤ လၢပတီၢ်ပာ်လၢပကလဲၤဟ့ၣ်မၤစၢၤအီၤန့ၣ် အဃိသတးဒီးကျိၣ်စ့မ့ၢ်အိၣ်ပိာ်တ့ၢ်က့ၤဒံးန့ၣ်ဒီး ကကဲထီၣ်က့ၤဝဲဒၣ်လၢပသိၣ်ဒူ လၢအဟ့ၣ်လီၤသးသမူ ဒီးအဝဲဒၣ်သိၣ်ဒူလၢအဘၣ်ဒိဘၣ်ထံးသ့ၣ်တဖၣ်အဂီၢ်န့ၣ်လီၤ. ကခိးကွၢ်ဒံးစ့န့ၣ်မ့ၢ်ကဟဲနုာ်ဒံးဆံးအါလဲၣ် တဲတဘၣ်ဘၣ် ယဲတပတုာ်ဒံးဘၣ်နီၤ. အဃိသတးန့ၣ်ဒီး ကျိၣ်စ့လၢအဟဲနုာ်ဒံးသ့ၣ်တဖၣ်န့ၣ်ဒီး ပကကွၢ်တၢ်အိၣ်သး ကစးလီၤတံၢ်ဝဲပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ်ဆံးအါ, ပှၤလၢအသံသ့ၣ်တဖၣ်န့ၣ်ဆံးအါ, ဒီးပကြၢးဟ့ၣ်အီၤတဂၤဆံးအါ တဂၤဆံးအါ, ပဟ့ၣ်အီၤန့ၢ်ဒံးအါဒီးဒ်ဂ့ၤ, ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ်မ့ၢ်ပှၤလၢဟ့ၣ်လီၤအသး လၢထံကီၢ်ဒီးပှၤကလုာ်အဂီၢ်လီၤ. တနီၤန့ၣ်ဟ့ၣ်လီၤကွံာ်အသးသမူ အခီပညီပှၤကညီန့ၣ် အသးသမူအိၣ်ထဲတဖျၢၣ်လီၤ. ဟ့ၣ်လီၤကွံာ်ဝဲဒၣ်လၢတၢ်ဒုးတၢ်ယၤလၢထံကီၢ်ဒီးပှၤကလုာ်အဂီၢ် လၢဝဲဒၣ်ထဲန့ၣ်လီၤ. ပှၤကညီအသးသမူတအိၣ်ခံဖျၢၣ်နီတဂၤဘၣ်. အခီပညီသံဒီးဝံၤဝဲဒၣ်န့ၣ်လီၤ. အဃိသတးဒီးပှၤသ့ၣ်တဖၣ်န့ၣ်မ့ၢ်ပှၤလၢ လီၤစံးထီၣ်ပတြၢၤ လီၤယူးယီၣ်ပာ်ကဲဒိၣ်မးန့ၣ်လီၤ. နၤယၤပဝဲဒၣ်သ့ၣ်တဖၣ် ယဲဒၣ်အိၣ်ဒၣ်ယတဲလီၤတၢ်ကစီၣ်ယဟးဃုက့လီၤ. နမ့ၢ်ယလဲၤဖီၣ်တကျိယခးယန့ၣ် ယမၤတဘူၣ်ဘၣ် ယမၤတသ့ဘၣ်. ဒီးပှၤဒီဒူၣ်ဒီထၢလၢမၤတဘူၣ်မၤတသ့စ့ၢ်ကီးဘၣ်. အဃိသတးဒီး ခၢၣ်စး သိၣ်ဒူသ့ၣ်တဖၣ်အံၤမ့ၢ်ပှၤလၢလီၤယူးယီၣ်ပာ်ကဲဒိၣ်မးန့ၣ်လီၤ. အဝဲဒၣ်ယကတဲ တစဲးဖိကဒီးနီၤ တနံၤညါအံၤ အဝဲယကလဲၤဝဲဒၣ်လၢစီၤဖါဒံၣ်ဖိ ယကလဲၤထီၣ်အဒၢးနီၤ ဝံၤဘျီန့ၣ်ဒီး ယကလဲၤကၠီၤဃုစ့ၢ်ကီးဒီးလံာ်ဒၢလၢပှၤဆှၢဃီၤန့ၢ်အီၤလၢအိၣ်လီၤတဲာ်ကသ့ၣ်တဖၣ်နီၤ ယကဘၣ်လဲၤကျဲဒ်သိးဒီးယတဲအပူၤကွံာ်န့ၣ်လီၤနီၤ 180 အကံလိ လဲၤဟဲက့ၤန့ၣ် အကံလိ 360 နီၤ ဘၣ်လဲၤလၢကစၢၢ်ကျဲ အဃိသတးန့ၣ်ဒီး ယဆိကမိၣ်သးသု contact ယၤမ့ၢ်တန့ၢ်ဘၣ် တနံၤညါအံၤ နီၤ ဘၣ်ဃ့ဝံသးစူၤသုလီၤ. နီၤ ယတကွၢ်လီၤ Messenger ဘၣ် ယတကွၢ်လီၤဘၣ် ဘၣ်မတၤလဲၣ် ယမ့ၢ်ကွၢ်လီၤန့ၣ် ယသ့ၣ်ညါလၢယကဘၣ်ထုးထီၣ်ဘီဖဲ ယကဘၣ်ကွဲးနီၣ်ကွဲးဃါတၢ် ဒီးတၢ်ကွဲးနီၣ်ကွဲးဃါတဘျီန့ၣ် သူတၢ်ဆၢကတီၢ် 3 နၣ်ရံၣ်ဆူအဖီခိၣ်နီၤ အဃိသတးဒီးန့ၣ် ယတအိးထီၣ်ဘၣ်ဝံသးစူၤနီၤ သူၣ်ဒိၣ်သးဖျိးသးဟ့သးထီၣ်ယၤတဂ့ၤ. ယမ့ၢ်အိးထီၣ်န့ၣ် ယဘၣ်ကွဲးနီၣ်လီၤ မ့ၢ်တကွဲးနီၣ်ဘၣ်န့ၣ် နအိးထီၣ်တလၢဘျီန့ၣ် ယတိၢ်က့ၤတန့ၢ်လၢၤဘၣ် မ့ၢ်မတၤတဂၤဆှၢဃီၤတၢ်မၤစၢၤလဲၣ် မ့ၢ်အဝဲတဂၤဆှၢဃီၤမတၤဒ်လဲၣ်နီၤ အဃိသတးဒီးန့ၣ် ယမ့ၢ်တအိးထီၣ်သုတၢ်ဘၣ် ယမ့ၢ်တဖီၣ်သု phone ဘၣ်န့ၣ် နၢ်ပၢၢ်ယၤနီၤ တနံၤညါအံၤ ယအိၣ်ဒီးတၢ်လဲၤတၢ်က့ၤ ကဘၣ်လၢဟါခီလီၤမး ယကဟဲက့ၤအိးထီၣ်ကွၢ်ကဒါက့ၤသုတၢ်ကိးဘ့ၣ်ဒဲးနီၤ ကိးဘ့ၣ်ဒဲးလီၤ. ဝံၤဘျီန့ၣ်ဒီး ယကွၢ်ပှၤလၢ အ contact ယၤသ့ၣ်တဖၣ်ဒီး အခီပညီမ့ၢ်ဆှၢဃီၤကျိၣ်စ့န့ၣ်ဒီး ယကန့ၢ်ကွဲးနီၣ်ကွဲးဃါဃာ် တဘျီဃီတပျၢ်ဃီ နီၤ ရုရုရုကလာ်နီၤ ယကဘၣ်ဆ့ၣ်နီၤဒ်န့ၣ် ယဆိကမိၣ်သး ခဲမဟါန့ၣ် ကတုၤန့ၢ်ယၤလၢဖးဖီမုၢ်တကွၢ်မုၢ်အါအံၤန့ၣ် လၢယိၤကီၢ်ခဲခါအံၤ တကွၢ်မုၢ် 2 နၣ်ရံၣ် 32 ပနံးလံနီၤ တကွၢ်မုၢ် 2 နၣ်ရံၣ် 32 ပနံးလံအံၤ နကကွၢ် ဆ့လဲၤလူလီၤ. တၢ်မၤတဝံၤတဘၣ် တၢ်မၤတဝံၤတဘၣ်အဃိသတးဒီး ဘၣ်မၤဒံးအဝံၤ မ့ၢ်တမၤဘၣ်ဒီးတကဲထီၣ်ဘၣ်. ဒုးသ့ၣ်ညါ တမူတကိးသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးကျိၣ်စ့အတၢ်ပာ်ဖျါလၢတဂီၤညါအံၤထဲအံၤလီၤ. တၢ်ဘျုးလီၤ.